ကဲ, အိၣ်ဆူၣ်လၢကိးဂၤဒဲးနီၤ, အကဲတနံၤညါန့ၣ် ပတဒိတၢ်မူဘၣ်, ပကမၤဝဲဒၣ် reaction video နီၤ, အကဲပကကွၢ်ဝဲဒၣ်အဝဲ ကၠီဖၢခ့ ဒီး ဆးငါ တၢ်အိၣ်မူနီၤ, ပကွၢ်အတၢ်အိၣ်မူ, အတၢ်အိၣ်မူဒီး အဝဲထီၣ်န့ၢ်တသီခံသီလံ, ဒီလၢဝံၤမုၢ်ကလီယကကွၢ်ယၤခဲ, ကဲ, ပကကွၢ်သကိးကိးဂၤဒဲးနီၤ, ကဲစးထီၣ်, ဝဲလၢဘၣ်မၢလီၤ, ထံဆါလီၤဝဲပှၤသယုၢ်စီၤ, ကၠီဖၢခ့ဒီး ဆးငါနီၤ. ဒီးယတံၤတဲသကိးလၢ ကျီၢ်အါမးဒီးတဝဲ, ဟဲပှ့ၤကျီၢ်နဂၤဃ့စီၤဘၣ်ညီတဝဲဒၣ်, ပှၤညီဒွးကနၣ်တဘၣ်ဘၣ် အပီ, ဟဲဒ်တထံၣ်ကျီၢ်နဒုးဟးလီၤဘှံးတကဲယဲလံ. ကၠီဖၢခ့အဝဲဟဲဃုပှ့ၤကျီၢ်နီၤ, ဟဲဃုပှ့ၤကျီၢ်လၢသဝီသဝီဖျၢၣ်နီၤ, ကဲ ပကစဲးကွၢ်ဒီး သီၣ်ပယၤထဲသးစဲးသီၣ်လဲၣ်, သးစဲးသီၣ်ဒ်န့ၣ်ဒီးဝ့ၢ်, ပှၤလီၤဘှံးလံ, တၢ်မၤဝဲကမၣ်လံဧါသု, ဝ့ၢ်, ကျီၢ်လၢန့ၣ်ဒုးခံဒုးမုၢ်, မ့ၢ်ဝဲကဆါယၤန့ၣ် ဘၣ်လဲၤကွၢ်ပၠးသးဒ် ကွၢ်ပၠးဝဲဒၣ်, ပၢ်ယ့ၣ်, ထိၣ်အကျိၤအီၤဒီးတဘၣ်ဘၣ်, အိၣ်ယဲသးဖီၣ်, လဲၤဆါလၢာ်လံ ယက့ၤလၢစံၣ်အီၤဒီးတဘူၣ်လၢၤဘၣ်, မ့ၢ်က့ၤဒီးမိၢ်ဒီးကလါဒီနံၤ, ဒီးမံဘၣ်တဘျဲဂ့ၤဘၣ်တဘျဲ အိၣ်ဘှံးဒီး, ဒီးတဆံၣ်နီၤဒီး, ဆံၣ်နီၤဒီးပှဲၤမဲာ်ဒီးနတထံၣ်ယၤ, ဆံၣ်နီၤပှဲၤမဲာ်, ပှၤဆံၣ်နီၤလၢကဆဲး, ယကွၢ်ကျီၢ် တဘၣ်ဝဲဆါကျီၢ်လၢယၤ, နဘၣ်သးပှ့ၤကျီၢ်ဧါ, ယဟုပှ့ၤကျီၢ်, ယဟုပှ့ၤကျီၢ်, မ့ၢ်ယၤန့ၣ်ယကဆါကျီၢ်တဒုဧါ, ဆါကျီၢ်တဒုဧါ, မ့ၢ်ကျီၢ်ဘၣ်ယဝဲဆါအပှ့ၤဒိၣ်ယၤ, အပှ့ၤတဒိၣ်ပသ့ၣ်ဘၣ်, အပှ့ၤတဒိၣ်ဘၣ်, စးလီၤ, ကျီၢ်ဘၣ်အံၤ, ယကပှ့ၤတဒုလီၤ, ယကပှ့ၤလၢ ဖးန့ၢ်ဖဲန့ၣ်တဒုလီၤ, ဖဲလဲၣ်ဒုလဲၣ်, ဖဲလဲၣ်ဒုလဲၣ်, လၢတဒုန့ၣ်, တဒုန့ၣ်, တမ့ၢ်ယကျီၢ်ယံၤဒံး, တမ့ၢ်အကျီၢ်ယံၤဘၣ်ဒီး အဝဲ တၢ်ကူၣ်ထီၣ်လံ, တၢ်ကူၣ်ထီၣ်လၢကဆါဘၣ်ကျီၢ်, ဆါဟုၣ်အကျီၢ်, တၢ်ကူၣ်ထီၣ်အံၤ, ကဲပစဲးကွၢ်နီၤ. ကၠီဒိၣ် မၤခံကလီၢ်ဘၣ်လံ, ခံကလီၢ် ခံကလီၢ်. ပှၤဆါကျီၢ်တဒုခံကလီၢ်ဒ်နၢ်ဟူဘၣ်နီတဘျီဘၣ်နီၤ, ကဲပကကွၢ်ယၤလီၤနီၤ. ကျီၢ်ပှ့ၤလီၤလၢဘၣ်ညါဒၣ်ခံကလီၢ်ဒံးဧါ, တဒုလီၤဒီး တမ့ၢ်ခံဒုဒီး, ခံကလီၢ်လၢမ့ၢ် ခံကလီၢ်လၢဝဲဃ့စီဝဲဒၣ်, ဝဲစ့စ့, ကွၢ်မုာ်ဝဲဒၣ်. ပှၤ, ယတံၤတဲယၤဘၣ်ဒီး, တဝီအီၣ်ပီဒီးမံၤလံ, တဝီဝဲလီၤ. ကျီၢ်ဝဲကတၢၢ်လၢကလီၢ်ဆံဆံဘျဲၣ်ညါဒီး, ကဆါန့ၢ်ဖဲခံကလီၢ်ဒီး, လီၤဝဲဒ်သိးန့ၢ်ခီလီဃ့စီဒံးဝံၤလီၤ. ကၠီဒိၣ်တၢ်ကူၣ်ထီၣ်အံၤလံနီၤ, ဃ့ပှ့ၤအကျီၢ်ခံကလီၢ်န့ၣ်ကစီလံနီၤ, ဃ့စီဝဲဒၣ်, တၢ်ကူၣ်ထီၣ်အံၤလံ, ကဲစဲးကွၢ်ဒီး ဒီးကျီၢ်ပှ့ၤလီၤဘၣ်ဘၣ်အံၤဒီး, နကဆါဒံးခံကလီၢ်ဒံး, ကျီၢ်ပှ့ၤလီၤ, ကျီၢ်ပှ့ၤလီၤ ကျီၢ်ပှ့ၤဘၣ်ခဲခဲ ပှ့ၤဘၣ်တ့ၢ် နကဆါဒံးခံကလီၢ်ဒံး, အပှ့ၤကလီၤဒံး, နမၤခဲတကလီၢ်ယဲၢ်ကလးန့ၣ်ခဲလံနဟါ, စံးပျါ, မၤတကလီၢ်ယဲၢ်ကလးသ့ၣ်န့ၣ်လီၤ, နမ့ၢ်ပှ့ၤန့ၢ်ဘၣ်လီၤ ယမ့ၢ်န့ၢ်ပဆၣ်ဘၣ်လီၤနဟါ, အီၣ်လံ ဝဲလၢအီၣ်လံဒီး, ကျီၢ်တဒုကလီၢ်ယဲၢ်ကလးဒုးအီၣ်လံ, ယဲစဲးကွၢ်ဒီး, အယၤနီၤ, မၤခဲတကလီၢ်ယဲၢ်ကလးဘၣ်လံ ယကစ့က့ဘျီဃီလီၤ, ယစ့က့ဘျီယကဒံးလီၤ, ယဲန့ၣ်ဒုးကဲဝဲယၤ, နဖဲဒုးက့ဝံၤလီၤ နမူထီၣ်ကျီၢ်န့ၢ်လံနီၤ, နလဲၤမူထီၣ်န့ၢ်လံ, ကဲဝဲယၤတၢ်ခါန့ၣ်ဒုး, မ့ၢ်ဒီးဝဲ, တၢ ခံ သၢ လွံၢ် ယဲၢ် ဃု နွံ ခွံ 10 ဝဲ, ဝဲနၤက့လး, 7, 90, ဃိးလီၤမၢ်လံ. တၢ ခံ သၢ ယဲၢ်. တၢ ခံ သၢ ယဲၢ်. ဒ်လီၤနီၤ. နဟါ. မ့ၢ် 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 ကၠီဒိၣ်, လဲၤ လဲၤ လဲၤ, okay okay. ကၠီဒိၣ်, ကၠီဒိၣ် okay okay. ပှၤဘၣ်ဒီးနၢ်က့တပှဲၤဒီးဘၣ်. အပျုၢ်ပၢ် 13 ဘ့ၣ်ဒီး, လိၣ်ဝဲန့ၢ်ခီလီၤလီၤ. ပၢ် 13 ဘ့ၣ်န့ၢ်ခီလီၤယဲ, မၤဝံၤလဲၣ်နၤလိၣ်ဝဲ. န့ၢ်ခီလီၤလီၤ. ကနၣ်က့ဖျဲၣ်အံၤဒီး, ကနၣ်က့ဖျဲၣ်, ဖဲနၢ်က့စံးဝဲ, တၢ်လံ. ညၣ်လံဝဲ, နနၢ်လီၤန့ၣ်အီၤဆ့, တၢ ခံ သၢ လွံၢ် ယဲၢ် ဃု နွံ ဃိး 10 မးတသ့ၣ်ညါဒီး, တကလီ 5000 န့ၣ် ဟ့ၣ်ပၠးတကလီ 3000 လီၤ. တဝီပီယၤနဘၣ်မၤယၤလီၤ. ကၠီဒိၣ်ခီလီၤအံၤနီၤ, ကီဒံး, ခံကလီန့ၣ် ဃ့စီးန့ၣ်ဝဲနၢ်က့တဘၣ်ဒံးဝဲ. ကျီဒံးစ့, တဘျုးဂၤဝဲ. မ့ၢ်ချ့က့အိၣ်, မ့ၢ်ချ့က့အိၣ်, ဝဲ, ဝဲ, တၢ်ဘ့ၣ်ဘၣ်န့ၣ်, လီၤလၢကါ ပိာ်မုၣ်ဆံးခါ, ဘၣ်လၢအမိၢ်ဆံးခါ, ဘၣ်လၢယမိၢ်ဆံးခါ, မိၢ်ဆံးခါ မိၢ်ဆံးကဲနၢ်တပၢၢ်လီၤ, မ့ၢ်ဘၣ်ဒီးအကျီၢ်ကစၢ်န့ၣ်ဘၣ်လီၤ. ကျဲၤဘံၣ်စးဒီးကျီၢ်ကစၢ်ဘၣ်ဒီး, ခိးကွၢ်ယၤလံ, ဟဲဟဲ, မၤလုာ်ကံဝဲမနုၤဝဲ. ဆၣ်ငါသယိၣ်စီၤထံဆးလီၤဝဲ, နဘၣ်လိၣ်ကနၣ်လၢအကလုၢ် ဒ်န့ၣ် နကွၢ်မဲာ်သၣ် နဘၣ်သးနံၤလံ, ထံဆးဝဲ. နအိၣ်တ့ၢ်လီၤ, န့ၣ် န့ၣ်. အတဝီဖျၢၣ်လီၤလၢ ပှၤမၤဘူၣ်တၢ်ဒီးမံၤမံၤနီၤ ပှၤဖှဲးဒီးတၢ်စဲးဒီး မ့ၢ်လၢသံလၢပှဲၤသ့ၣ်ညါဘၣ်, ကဲပစဲးကွၢ်လီၤ. တၢ်ဘ့ၣ်နီၣ်လၢပီ ဘံ, တနုာ်လီၤပီဘံကီၢ်, တနုာ်လီၤပီဘံကီၢ်. ပှၤကျီၢ်ဒုး, ကျီၢ်ဒုးကျီၢ်ဘျဲၣ်ဘၣ်လီၤ, သ့ၣ်ညါဘၣ်ကျီၢ်ဒုးဂ့ၤမး. ပှၤစံၣ်စ့မး, ဟဲ, ဟဲ, နကလဲၤမူကကျီၢ်ဖဲလဲၣ်, နကျီၢ်ယၤလီၤ ယကျီၢ်လီၤဒီး, နကျီၢ်ယၤလဲၣ် ယကျီၢ်လီၤဒီး, ဟဲ, ယကလဲၤတဲပျးနၤလၢသဝီသးပှၢ်နီၤ နမၤ, ဖဲမဟါန့ၣ် ဝၤဃုကျီၢ်န့ၣ် ဝၤဃိတချုးဘၣ်န့ၣ် ကဘၣ်နၤလီၤ. ပပှ့ၤဝံၤလံဒီး, အဝဲလဲၤပယီၤစီၤ, ယမ့ၢ်လဲၤတဲပျးဘၣ်နၤလၢသဝီသးပှၢ်န့ၣ် ပှၤကဖီၣ်နၤခါလီၤနဟူဧါ, ပှၤဃုကျီၢ်န့ၣ် ပှၤဃိဖီၣ်ဖးယံာ်ကံလံ ပှၤကမၤသံအီၤနဟူဧါ. ကၠီဒိၣ်ကၠီထံၣ်သးလံဝဲ, တၢ်ကိၢ်တၢ်ဂီၤထီၣ်လံဝဲဝံၤကျီၢ် မ့ၢ်, ဝံသးစူၤ မ့ၢ်, အံၤနကျီၢ်မ့ၢ်, ယခံက့ၤနကျီၢ်လီၤ. ဟဲ, ဟဲ, နက့ၤဖဲဒံကဒါကန့ၢ်ဝဲလဲၣ်. နဘၣ်ဖဲဒံးယၤက့ 5000, နမ့ၢ်တဖဲဒံးယၤက့ 5000 ဘၣ် ယကလဲၤတဲပျးဘၣ်နၤလၢသဝီသးပှၢ်. 5000 ညါ. ကဒိးဂ့ၤဘၣ်ဃ့အါဒံး, ကၠီဒိၣ်ခိၣ်နူာ်စိးလံဘၣ်ဃ့အါလီၤ 5000, ကဲစ့ၢ်ကီးလီၤ. ယကဟ့ၣ် ယကဟ့ၣ်, တဲယၤသဝီသးပှၢ်ဒီး ပှၤကမၤသံယၤဂီၢ်. အဝဲပျံၤယၤ ပျံၤကမၤသံယၤ. 4000 တန့ၢ်ဧါ. 4000 တန့ၢ်ဘၣ်နဟူဧါ, နမ့ၢ်မၤ 4000 ဒီး ယကလဲၤတဲပျးသဝီသးပှၢ်ပှၢ်တလီၤ. မၤရ့ မၤရ့, 5000 အံၤ. ဟဲဒုးခါဘျဲၣ်. ယကနၣ်သဝီဒံး. မ့ၢ်တပှဲၤလၢၤဘၣ် ယကလဲၤတဲပျးနၤသဝီသးပှၢ်, ကၠီကၠီ, က့ၤဆိန့ၣ်. အဝဲနီၢ်က့ၤညီဒုဒံး, ခုကျီဆူၣ်ဆူၣ်, အဝဲဆါဒၣ်ဘၣ်ဝံၤလီၤ. ဒီးဆိကမိၣ်သး သဝီဖျၢၣ်ပှၤတပံၤဘၣ် ပှၤအီၣ်ပီဒီး, အဘျးကဒါလၢယၤဟီ, အီၣ်ပီယၤ, ပၢ်ခံကလီဘျဲၣ်လံမး, မ့ၢ်မ့ၢ်, တကလီ 3000 လၢ 5000 ခံကလီဘျဲၣ်. ကဒိၣ်လံ, ဟဲ, နကျီၢ်ဝဲ, မ့မ့ၢ်နကျီၢ်အံၤ ဟဲဆံ ဟဲဆံ တနံၤညါဒ်ညၣ်ခံကျီၢ်ဘၣ်လံ, တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ 10, ညၣ်ခံကျီၢ်ဘၣ်လံ, ကၢ်ဟ့ၣ်လိၣ်တစဲးအိၣ်လီၤ ဆိကမိၣ်ယၤလၢပှၤဃုကျီၢ်ပူၤဒီး, ကၢ်ဟ့ၣ်လၢပှၤသ့ၣ်ညါလၢမၤဆါငါမး, ကၢ်ဟ့ၣ်လၢပှၤသ့ၣ်ညါလၢမၤဆါငါ, ဝဲဒၣ်ကွၢ်မုာ်မးလီၤ, ကွၢ်မုာ်လီၤတံၢ်ဝဲ, ကဲ တၢ်မူကတၢၢ်လံဒီး ဝဲပကမၤကတၢၢ်ဖဲလီၤနီၤ, တၢ်ဘျုးသုကိးဂၤဒဲးလၢနသုကွၢ်စၢၤပၤနီၤ, ကွၢ်စၢၤပၤတၢ်အိၣ်မူ, စံးဘျုးဘၣ်သုကိးဂၤဒဲးလီၤနီၤ, ကဲ, တၢ်ဘျုးဖးဒိၣ် bye bye.